နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တနၤညါအံၤယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ လၢယကဟဲဖးပၠးတဲပၠးဂုာ်တံၤသကိးသ့ၣ်တဖၣ်, တၢ်ကစီၣ်တခါအံၤန့ၣ်နီၤ ယဟံးန့ၢ်ဝဲဒၣ်လၢ bangkokbeatnews.com နီၤ, အဝဲကဲဝဲ website တခါလၢဘၣ်ထွဲဘၣ်ဃးလိာ်သးဒီးအကျိၣ်စ့နီၤ, ဘၣ်ဆၣ်နာ်က့ဒီးအတၢ်အံၤ အဝဲလဲၤဘၣ်ဘျးဃုာ်စ့ၢ်ကီးဝဲဒၣ်ဒီး ကီၢ်ပယီၤနီၤ တၢ်ကဲထီၣ်သးလၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. တၢ်ကစီၣ်လၢ Bangkok Beats News ကွဲးလီၤဝဲဒၣ်န့ၣ် ကွဲးလီၤဝဲဒၣ်အခိၣ်တီဒ်အံၤလၢယိၤကျိာ်တဲဝဲဒၣ် ทหารเมียนมาประกาศกฎอัยการศึกจังหวัดเกาะเกร็ด ปราบกลุ่มต่อต้านรัฐประหาร နီၤ တဲဝဲဒၣ်လၢပယီၤသုးန့ၣ် သူဝဲဒၣ် curfew နီၤ တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤကဟးထီၣ်လၢဒၢးလၢမုၢ်ခံမုၢ်နၤဘၣ် လၢကီးကြ့းအတၢ်ပၢ ဒ်သိးဒီးတဲဝဲဒၣ် နီၤ ကလူၤမၤစ့မၤပျီကွံာ်ဝဲ နီၤ ကလုာ်ဒူၣ်လၢအစိာ်တၢ်စုကဝဲၤ ဒ်အမ့ၢ်ကညီသုးပာ်ဖှိၣ်ဒီး PDF သ့ၣ်တဖၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲ 6 12 2023 နီၤ ဖဲမုၢ်ထူၣ်ခါ 12 နၣ်ရံၣ် 37 ပနံးန့ၣ်လီၤ. အဝဲန့ၣ်ဒီးပကတဲတ့ၢ်မးလၢပယီၤသုး အဝဲအတၢ်ဟူးတၢ်ဂဲၤနီၤ လၢကီးကြ့းအတၢ်ပၢန့ၣ်ဒုး ယဆိကမိၣ်သးလၢတမ့ၢ်လၢအသူဝဲသ့ၣ်တဖၣ်န့ၣ် နီၤ ကမၤနၢၤတၢ်အဂီၢ်ဒုးလဲၤသးတသ့လၢၤဘၣ်. ဒ်သိးဒီးပနၢ်ဟူဒ်သိးဒီးပသ့ၣ်ညါအသိးဒုး ကညီသုးပာ်ဖှိၣ်သ့ၣ်တဖၣ်န့ၣ် ဟူးဂဲၤဆူၣ်ထီၣ်မးနီၤ လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် တၢ်ကစီၣ်ခိၣ်တီဖီလာ်ကွဲးဒီးဝဲဒၣ်ဒ်အံၤ တဲဝဲဒၣ် update ဂုာ်ဒီပုၢ်ဒီဝဲၢ်ဘၣ်ဃးဒီး တၢ်ဒုးတၢ်ယၤအဂ့ၢ်အကျိၤအကစီၣ်လၢအကဲထီၣ်ဝဲဒၣ်အသးတဲဝဲဒၣ် နီၤ ပယီၤသုးသ့ၣ်တဖၣ်န့ၣ် သူဝဲဒၣ် curfew လၢကီးကြ့းအတၢ်ပၢ နီၤ ဒ်သိးဒီး အဝဲကမၤလ့ၤတုၤလ့ၤတီၤကွံာ်ဝဲ ပှၤလၢအစိာ်တၢ်စုကဝဲၤလၢအထီဒါအီၤသ့ၣ်တဖၣ် နီၤ ပယီၤသူဝဲဒၣ် curfew န့ၣ် ဟဲသးခီဖျိလၢတဲဝဲဒၣ်ပယီၤသုးဖဲအပူၤကွံာ်န့ၣ် အခီၣ်တပျၢ်နးဒိၣ်မးန့ၣ်လီၤ. ယိၤသူတၢ်ကတိၤတဲဝဲဒၣ်လၢ หลังเพลี่ยงพล้ำหนัก နီၤ တဲဝဲဒၣ်လၢအခီၣ်တပျၢ် နီၤ အတၢ်ကွဲးကမၣ်န့ၢ်အီၤဖးဒိၣ်ဖးထီအလီၢ်ခံ နီၤ မၤဝဲဒၣ်တဘၣ်မၤဝဲဒၣ်တပူၤလၢၤဘၣ်ဒီးသူက့ၤဝဲဒၣ် curfew လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် ယဆိကမိၣ်သးလၢသူနာ်က့ curfew န့ၣ် အသၣ်တထီၣ်ဘၣ် အဘျုးတအိၣ်ဘၣ် ဘၣ်မနုၤဃိသတးလဲၣ် တၢ်လၢပယီၤန့ၣ် နီၤ အဝဲမ့ၢ်အိၣ်လၢအတၢ်ပၢဖီလာ်န့ၣ် နီၤ တၢ်လီၢ်တၢ်ကျဲတတီၤလၢ်လၢ်မ့ၢ်ဂ့ၤ တလိၣ်တဲလၢ curfew ဘၣ် မုၢ်နၤခီမ့ၢ်ထံၣ်နၤခးသံနၤလီၤ. အဃိသတးဒီးန့ၣ် အသူ curfew ဒီးအခးသံနၤ တသူဘၣ်ဒီးခးသံနၤလီၤ. အဃိသတးဒီးအခီပညီတအိၣ်ဘၣ် နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ် တၢ်ကစီၣ် နီၤ ပှၤမၤတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် နီၤ လၢအဝဲဒၣ်ပယီၤ နီၤ ဒီးယိၤအကီၢ်ဆၢ လၢတၢ်ကီၢ်ရ့ၣ်အတၢ်ပၢတကပၤ ဘၣ်ဃးလိာ်သးဒီး တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသး နီၤ ကညီတၢ်ထူၣ်ဖျဲးသုးမုၢ်ဒိၣ် ဒီး PDF ပာ်ဖှိၣ်ထီၣ်လိာ်အသး နီၤ ခးလီၤဝဲဒၣ်အသးဒီးပယီၤသုး နီၤ ခံခီခံကပၤလၢအဘၢၣ်စၢၤန့ၣ် တဲဝဲဒၣ် နီၤ ခီဖျိလၢတၢ်ဒုးတၢ်ယၤအဝဲအံၤန့ၣ် ကညီသုးပာ်ဖှိၣ်ဒီး PDF သ့ၣ်တဖၣ်န့ၣ်ဒီး အဝဲနုာ်လီၤခးဝဲဒၣ်ပယီၤသုးအတၢ်လီၢ်တၢ်ကျဲ နီၤ ဒီးပဒိၣ်အတၢ်ဖံးတၢ်မၤလီၢ်တဘျုးတီၤ နီၤ လၢတၢ်လီၢ်အဝဲန့ၣ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်လၢအသုဝဲသ့ၣ်တဖၣ် နီၤ မၤန့ၢ်ဝဲဒၣ် နီၤ ကီးကြ့းအတၢ်ပၢလၢကညီကီၢ်တကပၤ စးထီၣ်လၢတဲဝဲလါ December ထီၣ် 1 သီ တုၤဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. ခီပညီန့ၣ် အဝဲယၢၤထီၣ်ကဒါက့ၤဝဲ နီၤ တၢ်ဒုးတၢ်ယၤလၢခံခီခံကပၤလၢအဘၢၣ်စၢၤအံၤန့ၣ် နီၤ လၢကညီသုးပာ်ဖှိၣ်သ့ၣ်တဖၣ်ဒီး PDF သ့ၣ်တဖၣ် သုဝဲဟူးဂဲၤဝဲဒၣ်စးထီၣ်ဝဲဒၣ်လၢလါ December ထီၣ် 1 သီန့ၣ် တုၤဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ် ဝံၤဘျီန့ၣ် နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး နီၤ မၤန့ၢ်ကဒါက့ၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ် တန့ၢ်နီတကျးလၢၤဘၣ်. ယိၤတၢ်ကစီၣ်ကွဲးဝဲဒၣ်ဒ်အံၤ ฝ่ายทหารเมียนมาไม่สามารถยึดพื้นที่สำคัญคืนจากฝ่ายต่อต้านได้ နီၤ တဲဝဲပယီၤသုးသ့ၣ်တဖၣ်န့ၣ် နီၤ ကဂုာ်န့ၢ်က့ၤအတၢ်လီၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် လၢပှၤမၤန့ၢ်ကွံာ်အတၢ်သ့ၣ်တဖၣ်န့ၣ် မၤန့ၢ်က့ၤဝဲဒၣ်တန့ၢ်နီတတီၤလၢၤဘၣ်. အဃိသတးန့ၣ် တဲဝဲဒၣ်လၢခံကတၢၢ်န့ၣ် ပယီၤသုးန့ၣ် သူက့ၤဝဲဒၣ် curfew လၢကီးကြ့းအတၢ်ပၢ နီၤ စးထီၣ်ဝဲဒၣ်လၢ ယိၤအကီၢ်ဆၢ နီၤ လၢမဲဆီးန့ၣ် နုာ်လီၤယီၤဝဲဒၣ်လၢတၢ်ကိၢ်ပူၤတကပၤန့ၣ် 65 ကံလိအကျဲ နီၤ ဒီးတၢ်လီၢ်တၢ်ကျဲလၢအကတၢၢ် နီၤ တၢ်ကစီၣ်ကွဲးကဒါလၢအကတၢၢ်န့ၣ် တၢ်လီၢ်တၢ်ကျဲလၢဘၣ်တၢ်သူဝဲဒၣ် curfew တဘျီညါအံၤန့ၣ် နီၤ ဒ်အမ့ၢ်ဝဲဒၣ်လၢမုၢ်ထီၣ်တကပၤ လၢအဝဲဒၣ်အိၣ်ဝဲဒၣ်လၢ မြဝတီ အတၢ်ပၢ တုၤဝဲဒၣ်လၢမုၢ်နုာ်တကပၤ ဝံၤဘျီန့ၣ် မုၢ်နုာ်တကပၤလဲၤတုၤကဒီးဝဲဒၣ်လၢ ကျိုက်မရော လၢ မော်လမြိုင် အတၢ်ပၢ ဝံၤဘျီန့ၣ် လၢအဝဲတကပၤကဒီးန့ၣ် နုာ်လီၤကဒီးဝဲဒၣ်တုၤဝဲဒၣ်လၢ ကြာအင်းဆိပ်ကြီး ဝံၤဘျီန့ၣ် တဲဝဲဒၣ် ကြာအင်းဆိပ်ကြီး လီၤကဒါက့ၤလူၢ်န့ၢ်တခီဒီးန့ၣ် တုၤဝဲဒၣ်လၢ ဖၣ်အၣ် လၢ လိုင်းဘွဲ တကပၤ လၢလူၢ်ပျဲၢ်တကပၤန့ၣ်လီၤ. တၢ်ကစီၣ်န့ၣ် ကိးဝဲဒၣ်တုၤဖဲန့ၣ်လီၤ. ဒ်သိးဒီးယတဲန့ၣ်လီၤ အဝဲမ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢအဝဲဘၣ်တၢ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် ပှၤကွၢ်တၢ်ကစီၣ်ဖိသ့ၣ်တဖၣ် သုမ့ၢ်အိၣ်ဘၣ်ဖုးတၢ်လီၢ်တၢ်ကျဲလၢယယၢၤထီၣ် အမံၤသ့ၣ်တဖၣ် လၢ မြဝတီ လၢ ကျိုက်မရော မော်လမြိုင် အတၢ်ပၢ ကြာအင်းဆိပ်ကြီး တုၤလၢ ဖၣ်အၣ် တုၤလၢလူၢ်ပျဲၢ်သ့ၣ်တဖၣ်န့ၣ်ဒီး တဲဝဲအိၣ်ဝဲဒၣ်လၢ အဝဲလၢ curfew အတၢ် သူဝဲဒၣ် curfew အလီၢ်အကျဲခဲလၢာ်န့ၣ်လီၤ. မ့မ့ၢ်လၢတၢ်ဆၢကတီၢ်ခီန့ၣ်ဒီး တကွဲးဝဲဒၣ်ဘၣ် ဟးထီၣ်လၢမုၢ်နၤခီ တန့ၢ်ဘၣ် စးထီၣ်လၢပှဲၤနၣ်ရံၣ်လဲၣ် တုၤလၢပှဲၤနၣ်ရံၣ်လဲၣ် တၢ်ကစီၣ်တခါအံၤတကွဲးဖျါဝဲဒၣ်ဘၣ်. အဃိသတးဒီးန့ၣ်ဒီး ပတယာ်တဘၣ်ဘၣ်နီၤ မ့ၢ် က သူဝဲဒၣ်လၢတၢ်ဆၢ စးထီၣ်လၢတၢ်ဆၢကတီၢ်မတၤ တုၤလၢတၢ်ဆၢကတီၢ်မတၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Bangkok Beast News အဝဲကွဲးဝဲဘၣ်ဃးဒီးပယီၤသုးသူဝဲဒၣ် curfew လၢကီးကရံးအတၢ်ပၢတကပၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ်ဖုၣ်ကိာ်ဖိတခါ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.